နၤလၢအဂ့ၤ, နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်ယိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ, ဒီးမ့ၢ်ဝဲဒၣ်တၢ်ကစီၣ်တခါလၢ ယိၤအတၢ်ကစီၣ်သန့ရၤလီၤဝဲဒၣ်ကိးခါဒံးပြးကလး, ဒီးအတၢ်ရၤလီၤတၢ်ကစီၣ်တခါန့ၣ် လီၤဂာ်ဒ်သိးဒၣ် copy န့ၢ်လိာ်သးလီၤ. ဒီးဟံးန့ၢ်ဝဲဒၣ်တၢ်ကတိၤတခါဃီပြး တၢ်ကွဲးတဖျၢၣ်ဃီပြးကလး ယဆိကမိၣ်သး အခီၣ်ထံးခီၣ်ဘိဒုးကဘၣ်ဟဲတခါ, ဝံၤဘျီန့ၣ်ဒီး က copy န့ၢ်လိာ်သး ဝံၤဘျီန့ၣ်ဒီး က့ၤဖီၣ်လီၤဝဲဒၣ် လၢတဂၤဂၤလၢကစၢ်အ page အပူၤ, အဃိသတးဒီးန့ၣ် တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ Thai PBS North အဝဲကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤတခါအံၤ အဝဲကွဲးဝဲဒၣ် တၢ်ဂ့ၢ်န့ၣ်ဘၣ်ဃးဒီးပယီၤကဘီဒုးသုးတဘ့ၣ်လၢဘၣ်တၢ်ခးလီၤတဲာ်ကွံာ်ဝဲဒၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး Thai PBS North ကွဲးလီၤဝဲဒၣ်ဖဲတၢ်တနံၤညါအံၤ ဖဲ 16 6 2025 အဝဲကွဲးဝဲဒၣ်ကကးအံၤ တဲဝဲဒၣ်ဖဲတၢ်ဆၢကတီၢ် 12 နၣ်ရံၣ် 15 ပနံး ဖဲတၢ်တနံၤညါအံၤ ဖဲမုၢ်ထူၣ်အဆၢကတီၢ်ခါန့ၣ် အဝဲကွဲးဝဲဒၣ် PLA အသုးမုၢ်ဒိၣ်တဖု PLA န့ၣ် ကိးဝဲဒၣ် People Liberation Army အဝဲပာ်ဖျါထီၣ်ဝဲ တဲဝဲဒၣ် PLA န့ၣ် အဝဲပာ်ဖျါထီၣ်ဝဲဒၣ်လၢ ခးလီၤတဲာ်ကွံာ်ဝဲဒၣ်ပယီၤအကဘီယူၤဒုးသုး jet တဘ့ၣ် လီၤတဲာ်ဝဲဒၣ်တၢ်လီၢ်န့ၣ်လၢဝ့ၢ်ဖု လၢစကဲတကပၤ ဒီးတဲဝဲဒၣ်လၢကဘီယူၤန့ၣ် လီၤတဲာ်ဝဲဒၣ် ခီနီကွဲးဝဲဒၣ် โดยเครื่องบินตกใส่วัดในหมู่บ้าน ကဘီယူၤန့ၣ် လီၤတဲာ်ဘၣ်ဝဲဒၣ် သီခါဖၠၣ်လၢသဝီပူၤ ဝံၤဘျီန့ၣ် တဲဝဲဒၣ်လၢ ห่างจากเมืองมุกประมาณ 6 ไมล์ ကၠီကၠိလိာ်သးဒီးဝ့ၢ်မုၢ်န့ၣ် 6 မိုင် ဝံၤဘျီန့ၣ် တဲဝဲဒၣ် မ့မ့ၢ်လၢပှၤနီၣ်ကဘီယူၤခံဂၤန့ၣ် ဒုးသံဝဲဒၣ်လၢကဘီယူၤလီၤတဲာ်တဘျီညါအံၤန့ၣ်လီၤ. အဝဲန့ၣ်ဒီး လၢ PLA တကပၤ People Liberation Army အဝဲပာ်ဖျါထီၣ်ဝဲဒၣ်လၢ အခးလီၤတဲာ်ဝဲဒၣ်ကဘီယူၤတဘ့ၣ်အံၤ ဒီးပှၤနီၣ်ကဘီယူၤခံဂၤန့ၣ် သံကွံာ်ဝဲဒၣ် လၢကဘီယူၤလီၤတဲာ်တဘျီညါအံၤန့ၣ်လီၤ. ကဲ, ဘၣ်ဃးတၢ်ဂ့ၢ်တၢ်ကျိၤတခါအံၤန့ၣ် လၢပယီၤသုးတကပၤ ယိၤတၢ်ကစီၣ်ကွဲးဝဲဒၣ်ကကးအံၤ ทางด้านรัฐบาลทหารเมียนมา ออกแถลงการณ์ปฏิเสธว่าเครื่องบินไม่ได้ถูกยิงตก ပယီၤသုးတပၤဃီန့ၣ် အဝဲဟဲထီၣ်ပာ်ဖျါဝဲဒၣ်ကကးအံၤ တဲဝဲဒၣ် PLA တဲဝဲလၢအခးလီၤတဲာ်ပကဘီယူၤန့ၣ် တမ့ၢ်တၢ်မ့ၢ်တၢ်တီဘၣ် တဲဝဲ ပသမၢလီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် แต่เกิดจากความขัดข้องทางเทคนิค ในระหว่างการปฏิบัติ အဝံသးစူၤ แต่เกิดจากความขัดข้องทางเทคนิค ในระหว่างปฏิบัติภารกิจโจมตีฝ่ายต่อต้าน တဲဝဲပကဘီယူၤအံၤန့ၣ် အလီၤတဲာ်န့ၣ် ဟဲသးခီဖျိလၢ အစဲးဖီကဟၣ်မၤတၢ်တဘၣ်ဘျီးတဘၣ်ဒါဘၣ် အဃိသတးန့ၣ် လီၤတဲာ်ဝဲဒၣ်ဖဲအလူၤခးဝဲဒၣ်ပှၤလၢအထီဒါအီၤသ့ၣ်တဖၣ် အဆၢကတီၢ်ခါန့ၣ်လီၤ. အဝဲန့ၣ်ပယီၤသုးဟဲထီၣ်ကတိၤဝဲဒၣ်ကကးန့ၣ် သမၢဝဲဒၣ်ခရၣ်လီၤ. တဲဝဲဒၣ်လၢပကဘီယူၤန့ၣ် အစဲးဖီကဟၣ် ဘၣ်ဒိဘၣ်ထံး မ့တမ့ၢ်ဘၣ်ခီန့ၣ်ဒီး ကမၤတၢ်တဘၣ်ဘျီးတဘၣ်ဒါဘၣ်တခါခါ အဃိသတးဒီးကဘီယူၤန့ၣ် အကစၢ်ငွံလီၤဒၣ်ဝဲလီၤ. တမ့ၢ်ပှၤခးလီၤတဲာ်ပတၢ်ဘၣ်. အဝဲစံးဝဲဒၣ်ကကးန့ၣ် ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ် เหตุการณ์นี้นับเป็นการสูญเสียทาง ဝံသးစူၤ เหตุการณ์นี้นับเป็นการสูญเสียอากาศยานของกองทัพเมียนมาอย่างต่อเนื่อง တဲဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးတဘျီညါအံၤ ခီပညီလၢပယီၤသုးအကဘီယူၤသ့ၣ်တဖၣ်လီၤတဲာ်အံၤန့ၣ် မ့ၢ်ဝဲဒၣ် ပယီၤသုးအတၢ် ပကတဲဒ်လဲၣ် လၢာ်ကွံာ် ဟးဂီၤကွံာ်ဝဲဒၣ် ပိာ်ထွဲထီၣ်အခံကွ့ၢ်ကွ့ၢ် ก่อนหน้านี้เมื่อวันที่ 20 พฤษภา 2568 လၢအပူၤကွံာ် လါမ့ၤအသီ 22 2025 န့ၣ် KIA သနာ်က့ အဝဲပာ်ဖျါထီၣ်ဝဲဒၣ်လၢခးလီၤတဲာ်ကွံာ်ဝဲဒၣ် ပယီၤအကဘီယူၤ helicopter ခံဘ့ၣ် သူဝဲဒၣ် drone ခးလီၤတဲာ်ကွံာ်ဝဲဒၣ် လၢကခ့ၣ်အကီၢ်န့ၣ်လီၤ. ဘၣ်ဆၣ်သနာ်က့ တၢ်ဂ့ၢ်တခါန့ၣ် แต่รัฐบาลทหารเมียนมาได้ให้ข้อมูลว่าเป็นอุบัติเหตุจากเครื่องขัดข้องเช่นกัน တဲဝဲဒၣ်လၢအကတၢၢ်န့ၣ်ဒီး ပယီၤသုး ဖဲတၢ်တဘျီန့ၣ်မး လၢကခ့ၣ်တဲဝဲဒၣ်လၢအခးလီၤတဲာ်ဝဲဒၣ် helicopter ခံဘ့ၣ်န့ၣ် ပယီၤသုးသနာ်က့ ဟဲထီၣ်တဲဝဲဒၣ်လၢ အဝဲန့ၣ်တမ့ၢ်ပှၤခးလီၤတဲာ်ပတၢ်ဘၣ်, မ့ၢ်ဝဲဒၣ်ကဘီယူၤ helicopter အစဲးမၤတၢ်တဘၣ်ဘျိးဘၣ်ဒါဘၣ်အဃိ လီၤတဲာ်ကွံာ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီးမ့ၢ် မၤက့ၤသးကလဲၣ်ဒ်ယတဲတဘၣ်ဘၣ်. အနီၢ်ကီၢ်န့ၣ်ဒုးလၢယတၢ်ဆိကမိၣ်ဒၣ်ယဲန့ၣ် တၢ်လၢ jet fighter အပတီၢ်ဒုးပှၤနခးဘၣ်အီၤကီနၤတဲညီလိၤလိၤ, နတၢ်စုကဝဲၤမ့ၢ်တဂ့ၤဘၣ်တပှၢ်ပှၢ်, နဘူၣ်နတီၢ်မ့ၢ်တဂ့ၤဘၣ်တပှၢ်ပှၢ်, နမ့ၢ်တမီၣ်နမ့ၢ်တသိဘၣ်ဒီး ယဆိကမိၣ်သးကီဒိၣ်မးလၢနခးအီၤကဘၣ်. ပှၤတရၢၢ်န့ၣ်တၢ်ပှၤယူၤချ့ရၤဒီး လၢသီၣ်ထီၣ်လၢအံၤဒီးတၢ်မိၢ်ပှၢ်အိၣ်လူၢ်န့ၢ်လံ. အဃိသတးဒီးန့ၣ် နခးအီၤဒီးကျိမုၢ်ဆ့ၣ်မုၢ်ဂီၤလၢအအိၣ်ဒီးနၤလၢစုပူၤဒုးတညီဘၣ် ယဆိကမိၣ်. ဘၣ်ဆၣ်သနာ်က့ဒီး လၢ PLA ဒုးတဲဝဲဒၣ်လၢခးလီၤတဲာ်ကွံာ်ဝဲဒၣ်မး, ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်ဒုး ပယီၤသုးသမၢဝဲခြးလီၤ အတမ့ၢ်ဘၣ်တဲဝဲဒၣ်, အစဲးဖီကဟၣ် မၤတၢ်တဘၣ်ဘျိးဘၣ်ဒါဘၣ်အဃိဒီး အတၢ်လီၤတဲာ်ကွံာ်ဝဲဒၣ်န့ၣ်လီၤ. တမံၤဂ့ၤတလၢ်ဂ့ၤဒုးပတဲတသ့ဘၣ်. PLA ဒုးတဲဝဲဒၣ်လၢခးလီၤတဲာ်လံ, ပယီၤသုးဒုး no no တမ့ၢ်ဘၣ် တဲဝဲဒၣ်အကစၢ်လီၤတဲာ်ဒၣ်ဝဲလီၤ. ဒီးဒ်သိးယတဲန့ၣ်လီၤ, မ့မ့ၢ်လၢ jet fighter အပတီၢ်န့ၣ်ဒုး တၢ်အတၢ်ဒူၣ်န့ၣ် အယူၤချ့နၤ, ယူၤချ့မး အဃိသတးဒီး ခးတၢ်မ့ၢ်ဘၣ်န့ၣ်ဒုး အဝဲန့ၣ်ဟဲလၢတၢ်ဆိၣ်ဂ့ၤဆိၣ်ဝါ ဟဲလၢတၢ်ဘူၣ်တၢ်တီၢ်နးတချုးယံာ်လီၤ ယဆိကမိၣ်. အဃိသတးဒီးန့ၣ်ဒီး အဝဲန့ၣ် တၢ်ကစီၣ်န့ၣ်ဒီးပာ်ဖျါဝဲဒၣ်ကကန့ၣ် မ့မ့ၢ်လၢ helicopter ဒုး မၤသးအဝဲယူၤဘူးတစဲးမး, နစုမ့ၢ်ဘျၢနကျိမ့ၢ်ဂ့ၤဒုးနခးလီၤတဲာ်သ့လီၤ. လၢအဝဲကခ့ၣ်တဲဝဲဒၣ်လၢအခးလီၤတဲာ်ဝဲဒၣ်ခံဘ့ၣ်ဖဲ လါမ့ၤအခီ 20 ဖဲအပူၤကွံာ်န့ၣ် တၢ်တခါန့ၣ်ဒုး အကၠီမုၢ်အတစဲးဖိ, ဘၣ်ဆၣ်သနာ်က့ဒီးတမံၤဂ့ၤတလၢ်ဂ့ၤ လၢ PLA ဒုး တဲဝဲဒၣ်လၢသးခးလီၤတဲာ်လီၤတံၢ်န့ၣ်လီၤ. တမံၤဂ့ၤတလၢ်ဂ့ၤဒီး ပယီၤသုးအတၢ်ဟးဂူာ်ဟးဂီၤ အတၢ်ဘၣ်ဒိဘၣ်ထံး အတၢ်သံတၢ်ပှၢ်ဒီး ပသးမုာ်လီၤ, ပသးမံထွဲလီၤ. မ့ၢ်တဲဝဲဒၣ်လၢအတၢ်စဲးဟးဂီၤဂ့ၤဒီးအဂ့ၤလီၤ, ဟးဂီၤဒၣ်ဝဲကိးမုၢ်နံၤဃီ, ငွ့လီၤဒၣ်ဝဲလၢဟီၣ်ခိၣ်ဖျၢၣ်ခိၣ်ကိးမုၢ်နံၤဃီ, ပသးမုာ်လီၤ, တဘၣ်တၢ်နီတမံၤဘၣ်. ပှၤခးမ့ၢ်လီၤတဲာ်ဒီးပသးခုက့ၤလီၤ, ပဆၢမုၢ်လၢ်လၢပှၤကခးလီၤတဲာ်ဝဲအတၢ်ကိးမုၢ်နံၤဃီ. အဝဲန့ၣ်ဒီးမ့ၢ်ဝဲဒၣ် Thai PBS North ကွဲးလီၤဃာ်ဝဲဒၣ်ဖဲအပူၤကွံာ် တနၣ်ရံၣ်ဘျဲၣ်ဘျဲၣ်အံၤန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုး.